ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, မုၢ်အဖါတံၢ်သရၣ်သမါ ဒီပုၢ်ဒီဝဲၢ်ကိးဒံကိးဂၤဒဲး, မ်ယွၤလၢအမူဝဲတဂၤကဆိၣ်ဂ့ၤဆိၣ်ဝါဘၣ်သု, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံကိးဂၤဒဲးတက့ၢ်. အၤမ့ၣ်, အၤမ့ၣ်, အၤမ့ၣ်. သးအိၣ်ဒီးဟ့ၣ်ဂံၢ်ဘါသုလၢလံာ်စီဆှံဖိတဆၢ ဖဲနၤယၤပအိၣ်မူတဆၢကတီၢ်န့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. ယတၢ်တဲခိၣ်တီန့ၣ် ပှၤလၢအသူၣ်ကညီၤသးကညီၤတၢ်နီၤ, ပှၤလၢအသူၣ်ကညီၤသးကညီၤတၢ်နီၤ. ပကထံၣ်န့ၢ်အီၤလံာ်စီဆှံဖဲ မးသဲခိၣ် 5 ဆၢဖိ 7 နီၤ, ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤလီၤ. ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အခီပညီစံးတၢ်န့ၣ်ဒီပုၢ်ဝဲၢ်, နမ့ၢ်ထံၣ်ပှၤလၢကျဲခိၣ်ကျဲကပၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ အီၣ်တအိၣ်ကူတအိၣ် ဒီးဘၣ်နးဘၣ်ဖှီၣ်သ့ၣ်တဖၣ်န့ၣ်, နမ့ၢ်အိၣ် နမ့ၢ်ထံၣ်အီၤလံ နမ့ၢ်သးကညီၤ, ဒီးနမ့ၢ်ဟ့ၣ်အီၤတၢ်ဟ့ၣ်လၢအကြၢးဒီးသ့ၣ်တဖၣ်န့ၣ်, ဒ်နဟ့ၣ်တၢ်အသိးန့ၣ် နကဘၣ်ဆိၣ်ဂ့ၤ, ဒ်နသးကညီၤတၢ်အသိးန့ၣ် နကဘၣ်ဆိၣ်ဂ့ၤ. အဃိသတးန့ၣ် ပဝဲပဟဲအိၣ်လၢကီၢ်အမဲရကၤ ဒီပုၢ်ဝဲၢ်တနီၤနီၤ ဒီပုၢ်ဝဲၢ် ကီၢ်လၤဝါမ့ၢ်ဂ့ၤ, ကဘျံးမ့ၢ်ဂ့ၤ, မ့ၢ်စကိးမ့ၢ်ဂ့ၤ, ပှၤကညီမ့ၢ်ဂ့ၤ, ကလုာ်ဂၤမ့ၢ်ဂ့ၤ, လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ အိၣ်လၢကျဲခိၣ်ကျဲကပၤ ဘၣ်ဟးဃ့အီၣ်တၢ်သ့ၣ်တဖၣ်န့ၣ်, ဒီးနထံၣ်အီၤ အဝဲလီၤဘၣ်တၢ်ကီတၢ်ခဲလံ နမ့ၢ်လဲၤကပာ်အီၤန့ၣ်, အဝဲန့ၣ် တဘၣ်ကစၢ်ယွၤသးဘၣ်. အဝဲန့ၣ် နမ့ၢ်တသးကညီၤအဝဲသ့ၣ်ဘၣ်န့ၣ်, မုၢ်တနံၤလၢကစၢ်ယ့ၣ်ၡူးခရံာ်ဟဲက့ၤလီၤန့ၣ်, တၢ်သးကညီၤလၢနဂီၢ်စ့ၢ်ကီးတအိၣ်ဘၣ်. တၢ်သးကညီၤလၢနဂီၢ်စ့ၢ်ကီးတအိၣ်ဘၣ်. အဝဲန့ၣ်လီၤသးအုးဒိၣ်မး. နမ့ၢ်ထံၣ်ပှၤသ့ၣ်တဖၣ်န့ၣ် လၢဃ့အီၣ်တၢ်လၢကျဲခိၣ်ကျဲကပၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ တၢ်နးတၢ်ဖှီၣ်လံန့ၣ်, နမ့ၢ်ထံၣ်န့ၣ်, နမ့ၢ်သးကညီၤန့ၣ် နမ့ၢ်ဟ့ၣ်အီၤတၢ်ဟ့ၣ်သ့ၣ်တဖၣ်န့ၣ် လၢအကြၢးဒီးန့ၣ်, အဝဲန့ၣ်နကဘၣ်ဆိၣ်ဂ့ၤ လၢကစၢ်ယွၤ မၤစၢၤပှၤဖှီၣ်ဖိယာ်ဖိန့ၣ်, အဝဲန့ၣ်နဘၣ်ဆိၣ်ဂ့ၤလၢကစၢ်ယွၤ, အဝဲန့ၣ် မ့ၢ်တၢ်ရ့ဒိၣ်ကတၢၢ်လီၤ. ဒီးတကးဒီးမုၢ်တနံၤလၢကစၢ်ယ့ၣ်ၡူးခရံာ်ဟဲက့ၤလီၤခံဆူ ခံဘျီတဘျီန့ၣ်, နဝဲစ့ၢ်ကီး နကဘၣ်တၢ်သးကညီၤလၢကစၢ်ယ့ၣ်ၡူးခရံာ်လီၤ. နကဒိးန့ၢ်ဘၣ်တၢ်သးကညီၤ, ဒ်နမၤတၢ်အသိးန့ၣ် နကဒိးန့ၢ်ဘၣ်တၢ်သးကညီၤ. မုၢ်တနံၤလၢ နဝဲစ့ၢ်ကီး နမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်သိးဒီး ဒီပုၢ်ဒီဝဲၢ်သ့ၣ်တဖၣ်န့ၣ်အသိးန့ၣ်, မုၢ်တနံၤန့ၣ် ကစၢ်ယွၤကမၤစၢၤနၤ, ဒီးနကဘၣ်တၢ်သးကညီၤနၤလၢကျဲအိၣ်ဒၣ်အိၣ်ဒၣ်အါဘိ လၢပှၤလၢကမၤစၢၤနၤန့ၣ်. အဃိသတးန့ၣ် ဒ်နသးကညီၤတၢ်အသိးန့ၣ် နဝဲစ့ၢ်ကီးကဘၣ်တၢ်သးကညီၤနၤစ့ၢ်ကီးလီၤ. အဃိသတးဒီပုၢ်ဝဲၢ် ဖဲပအိၣ်မူတဆၢကတီၢ် ပှၤလၢလိၣ်ဘၣ်တၢ်မၤစၢၤ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤလၢကျဲခိၣ်ကျဲကပၤ အီၣ်တအိၣ်ကူတအိၣ်သ့ၣ်တဖၣ်န့ၣ်, မ်ပကမၤစၢၤအီၤ. နမၤစၢၤသ့ၣ်တဖၣ်န့ၣ် တၢ်မၤစၢၤသ့ၣ်တဖၣ်န့ၣ် တမ့ၢ်တၢ်မၤစၢၤကလီကလီဘၣ်. တၢ်မၤစၢၤသ့ၣ်တဖၣ်န့ၣ် နကဟ့ၣ်က့ၤ နကန့ၢ်က့ၤဘူးလဲ, နကန့ၢ်က့ၤတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအါန့ၢ်ဒံး နမၤစၢၤဒံး. နမၤစၢၤန့ၣ်တစး တစးဖိလီၤ. ကစၢ်ယွၤကဟ့ၣ်နၤန့ၣ် ကစၢ်ယွၤကဟ့ၣ်နၤခံစးသၢစး, အဝဲန့ၣ် မ့ၢ်တၢ်ဆိၣ်ဂ့ၤ ဟဲလၢယွၤန့ၣ် အါန့ၢ်ဒံးနမၤစၢၤတၢ်ဒံး, နဘၣ်သ့ၣ်ညါ နီၢ်သးအတၢ်ဆိၣ်ဂ့ၤသ့ၣ်တဖၣ်, နဘၣ်သ့ၣ်ညါတၢ်ဆိၣ်ဂ့ၤလၢ ကစၢ်ယွၤကတဲာ်ကတီၤတၢ်လၢနဂီၢ်သ့ၣ်တဖၣ်န့ၣ်, အဃိသတးနဘၣ်သ့ၣ်ညါ ယွၤကလုၢ်ကထါ သိၣ်လိသီလိဘၣ်. ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤလီၤ. နမ့ၢ်အိၣ်ဒီးတၢ်သူၣ်ကညီၤသးကညီၤန့ၣ် ပှၤလၢနခိၣ်နဃၢၤန့ၣ် နကဘၣ်ဆိၣ်ဂ့ၤ, ဒီးတကးဒီးမုၢ်တနံၤလၢနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ကစၢ်ယွၤကသးကညီၤနၤ, ကစၢ်ယွၤကမၤစၢၤနၤခဲလၢာ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. အၤမ့ၣ်.